Hello hello ဂီၤနံၤဟါလၢအဂ့ၤ ဒီပုၢ်ဝဲၢ်နီၤ, တၢ်လီၢ်ကိးပူၤဒဲး မိၢ်ပၢ်သရၣ်သမါ ဟဲဝဲနုာ်လီၤဒီးအသီတဘျီလံ လၢတနံၤညါအံၤ လါ October 12 သီ 2022 နီၤ, ဟါလီၤခီ 6 နၣ်ရံၣ်ဘျဲၣ်လၢယအိၣ်န့ၣ်နီၤ, ပကထံၣ်လီၤကဒီးသးအသီတဝီ လၢတၢ်ကစီၣ်တၢ်ပိာ်ထွဲဘၣ်ဃးဒီး Russia Ukraine တၢ်ဒုးတၢ်ပိာ်ထွဲသ့ၣ်တဖၣ်န့ၣ်အဂ့ၢ်န့ၣ်လီၤ. ဒီပုၢ်ဝဲၢ်တၢ်ကစီၣ် update သးစှၤထံၣ်နီၤ, ပက share ဘၣ်န့ၣ်လီၤပသးဒီး original တၢ်ကစီၣ် link န့ၣ် အိၣ်ဒၣ်ဖဲတၢ်ဖီလာ်န့ၣ်, ဒီပုၢ်ဝဲၢ်မ့ၢ်အဲၣ်ဒိးလဲၤကွၢ်လဲၤကွၢ်က့ၤဝဲဒၣ်သ့န့ၣ်လီၤ. ဒီးလၢတနံၤညါဒီးတၢ်ကစီၣ်အိၣ်စှၤလီၤ တအိၣ်အါဘၣ်နီၤ, ဒီးခီမုၣ်ခီမဲာ်မ့ၢ်အိၣ်ဒီး ပကဟဲက့ၤဖးသကိးလၢလီၢ်ခံကတၢၢ် ပကဟဲစံးဆၢက့ၤလၢလီၢ်ခံကတၢၢ်န့ၣ်လီၤ. အဝဲအံၤ ဒုးနဲၣ်ပၠးတၢ်ဂီၤမူတစဲးဖိနီၤ, သုကထံၣ်ဝဲဒၣ်အဝဲအံၤတၢ်ဂီၤမူတခါအံၤနီၤ, တၢ်ခးလီၤဝဲဒၣ် Ukraine အဝ့ၢ်ခိၣ်ဝ့ၢ်တဘျုးဖျၢၣ် တၢ်လီၢ်တီၤ 20 ဘျဲၣ်ဝံၤနီၤ, တၢ်ဘှ့ၣ်တၢ်ဘှီၣ်ဝံၤဘျီဒုဒီး ပှၤမၤတၢ်ကစီၣ်ကျါဒီးခီဒိနီၤ, သဝီဖိကျါဒီး ဘၣ်ခွဲသူၣ်ခွဲပျီထၢက့ၤကျိချံပှၤသးနီၤ, တၢ်ပူၤတဆူၣ်ဆူၣ်လီၤတဲာ်ညါ ဖးလဲၢ်ကံနီၤ ဒီပုၢ်ဝဲၢ်, ဒီးတၢ်ဒုးလၢ Russia ဒီး Ukraine န့ၣ် ပှဲၤထီၣ်ဝဲဒၣ် 231 သီလံနီၤ ဒီပုၢ်ဝဲၢ်, 231 သီလံဒီး တၢ်အကတၢၢ်ကတၢၢ်ဒီး ပတထံၣ်ကၠိကွၢ်တဖျါနီတပူၤဒံးဘၣ်, ဒီး စးထီၣ်ဖဲမုၢ်ဟးထီၣ်နီၤ ဒီပုၢ်ဝဲၢ်, မုၢ်ဟးထီၣ် မုၢ်ခံနံၤန့ၣ် အဝဲဒၣ် Russia ခးဆဲးတဲာ်ဒၣ်, တမ့ၢ်လၢခးဒၣ်လၢဟီၣ်ခိၣ်မဲာ်ဖံးခိၣ်ဘၣ်, ခးဃီၤဝဲဒၣ်ကျိဖးဒိၣ် ဟဲတၢၤလီၤဝဲဒၣ်မ့ၣ်ပိၢ်လၢ drone သ့ၣ်တဖၣ်န့ၣ်နီၤ, ဆဲးတဲာ်ဝဲဒၣ်ခံသီလံနီၤ, ခံသီန့ၣ်လီၤ. အဃိန့ၣ်ဒီး မ့ၢ်တဲအီၤဒုဒီး Ukraine ဘၣ်ဒိဖးရၣ်ညါနီၤ, ဒူဖိသဝီဖိပှၤသံပှၤပှၢ်သ့ၣ်ဂီၤ ဒ်သိးပတဲန့ၣ်လီၤ မဟါန့ၣ်နီၤ, ဒီးလၢခံသီသီတနံၤန့ၣ်နီၤ, လၢတၢတသီနီၤ ဒီပုၢ်ဝဲၢ်, တၢတသီန့ၣ် အခးဝဲဒၣ်တၢ်န့ၣ် အဝဲဒၣ်ကျိဖးဒိၣ်န့ၣ် 84 ဖျၢၣ်နီၤ, ဘျီဒုဒီး Ukraine ခးပိၢ်ဖးဆိဝဲဒၣ်န့ၣ် 40 ဒီး ပှဲၤဖျၢၣ်လဲၣ် 42 ဖျၢၣ် 43 ဖျၢၣ်နီၤ, ဒီး drone သ့ၣ်တဖၣ်စ့ၢ်ကီးဟဲဝဲဒၣ်နီၤ, တမ့ၢ်ထဲကျိဖးဒိၣ်ဘၣ် drone ဟဲစ့ၢ်နီၤ, တဲဝဲဒၣ် drone ဟဲဝဲဒၣ် 24 ဖျၢၣ်, sorry 24 ဘ့ၣ်, 24 ဘ့ၣ်ဖဲတနံၤဃီဝဲဒၣ်ဖဲလၢတၢတၢတနံၤ မုၢ်ဟးထီၣ်တနံၤန့ၣ်နီၤ, ဒီးလၢ drone တခါန့ၣ် ဟီဒုဒီး Ukraine ခးဟးဂီၤဝဲဒၣ်ကၠီနီၤ, ခးဝဲဒၣ်ချုး, ခးဟးဂီၤဆိဝဲဒၣ်ချုးနီၤ, ဒီးလၢမုၢ်ခံနံၤတနံၤန့ၣ် တဲဝဲဒၣ်ခးလီၤကဒီးဝဲဒၣ်ကျိဖးဒိၣ်လၢဂီၤခီ 8 နၣ်ရံၣ်, စးထီၣ်ဖဲဂီၤခီ 8 နၣ်ရံၣ်န့ၣ် အဝဲခးလီၤကဒီးဝဲဒၣ်ကျိဖးဒိၣ်န့ၣ် 28 ဖျၢၣ်နီၤ, ကျိဖးဒိၣ် 28 ဖျၢၣ်န့ၣ် တဲဝဲဒၣ်အခး ပိၢ်ဖးခးဟးဂီၤဝဲဒၣ်န့ၢ်အဖျၢၣ် 20 နီၤ, လီၤတဲာ်ဒ်လၢအကီၢ်ပူၤန့ၣ် ဃိးဖျၢၣ်ဒံး, ကျိဖးဒိၣ်နီၤ ဒီပုၢ်ဝဲၢ်, တမ့ၢ်ကျိဖိဘၣ်နီၤ missile, ဒီးအဝဲအန့ၣ်န့ၣ် တၢ်မၤအသးနီၤ ဆဲးတဲာ်ခံသီနီၤ, ကွၢ်ပှၤဟံၣ်ပှၤဃီသ့ၣ်တဖၣ်န့ၣ်နီၤ ဒီပုၢ်ဝဲၢ်, အဝဲဒၣ်မၤသးနီၤ, ဒီးဖဲမုၢ်ခံနံၤတနံၤ တဲဝဲဒၣ် drone ဟဲစ့ၢ်ကီးဝဲဒၣ် 15 ဘ့ၣ်နီၤ, drone 15 ဘ့ၣ်န့ၣ် တဲဝဲဒၣ်လၢခီပညီ Ukraine န့ၣ် ခးပိၢ်ဖးဆိဝဲဒၣ် န့ၢ်ဝဲဒၣ်ကိးဘ့ၣ်ဒဲးန့ၣ်လီၤ. အဃိန့ၣ်ဒီး စူးလီၤအသးတၢၤလီၤဝဲဒၣ်မ့ၣ်ပိၢ်တချုးဘၣ် drone တရၢန့ၣ်, တၢ် Ukraine န့ၣ် မ့ၢ်တဲဖျဲးကဲးနီၤ ပှၤဆှၢနီၣ်တၢ်စုတၢ်ဝဲၤဒီသဒၢတရၢန့ၣ် ခးတၢ်စုဘျၢမး ဒီးကထံၣ်ဘၣ်ဝဲဒၣ်တၢ်ဂီၤပူၤနီၤ ဒီပုၢ်ဝဲၢ်, ခီဖျိသးလၢတၢ်ဆဲးန့ၣ်အဃိ ဆဲးတဲာ်နီၤ ဆိကမိၣ်ကွၢ်နီၤ လဲၤဘၣ်ဝဲဒၣ်လီၢ်မ့ၣ်အူအကျဲ လဲၤဘၣ်ဝဲဒၣ်မ့ၣ်အူဖးဆါလီၤပံာ်ထံလီၤပံာ်နီၤ, နကွၢ် မ့ၢ် restaurant မ့ၢ် bar မ့ၢ် pub နီၤ ဘၣ်ဒွဲၣ်ကလီလၢပနဲဝါလီၤနီၤ မ့ၣ်အူဖးဆါတအိၣ်လၢၤဘၣ်, အဝဲန့ၣ်န့ၣ်တၢ်မၤသးနီၤ ဒီပုၢ်ဝဲၢ် လၢအဝဲဒၣ် Ukraine အဝ့ၢ်ခိၣ် ဒီးဝ့ၢ်သ့ၣ်တဖၣ်လၢဘၣ်ဒိဘၣ်ထံးန့ၣ်နီၤ ဝ့ၢ်အိၣ်ဝဲဒၣ်တဖျၢၣ်နီၤ ကိးဝဲဒၣ်လၢဝ့ၢ် Lviv နီၤ ဝ့ၢ်တဖျၢၣ်န့ၣ်န့ၣ် မ့ၢ်ဝဲဒၣ်ဝ့ၢ်လၢ ဝ့ၢ်ဘိရါဒ်သိးလၢဝ့ၢ်သးပှၢ်ဝ့ၢ်လၢပျၢၤ တၢ်လၢတၢ်သးပှၢ် တၢ်လၢဝ့ၢ်အသးပှၢ်ဝ့ၢ်အလီၢ်လံၤဖိဃာ်န့ၣ် အါတက့ၢ်ပှၤပာ်ဝဲဒၣ် tourist အလီၢ်နီၤ အါတက့ၢ် tourist သ့ၣ်တဖၣ်န့ၣ် လဲၤကွၢ်တၢ်နီၤ လဲၤကွၢ်တၢ်အဃိသတးန့ၣ်ဒီး လီၤပှီၤလီၤဃီၤလၢာ်လံနီၤ တၢ်လၢ tourist အလီၢ်န့ၣ် အဝဲဒၣ်ဟးဂူာ်ဟးဂီၤ မ့ၣ်အူတအိၣ်ဖးဆါတအိၣ်ထံတအိၣ်နိတအိၣ်လၢၤဘၣ်နီၤ တၢ်ဘၣ်ကွၢ်ဆၢၣ်မဲာ်နးမးန့ၣ်လီၤ. အဝဲဒၣ်န့ၣ်မ့ၢ်ဝဲဒၣ်တၢ်ကစီၣ် update သးစဲးဖိနီၤ ခးဆဲးတဲာ်တၢ်ခံနံၤနီၤ တနံၤညါမုၢ်သၢနံၤနီၤ မုၢ်သၢနံၤဟီဒီးလၢအဝဲသ့ၣ်မုၢ်သၢနံၤဟီဒီး ပတဒိးန့ၢ်ဘၣ်တၢ်ကစီၣ်ဒံးဘၣ် တၢ်ယဲတၢ်ကစီၣ် အဝဲဒၣ်နီၢ်ကးတသီသီ တၢ်ပမုၢ်နံၤတဒ်သိးလိာ်သးဘၣ်န့ၣ်ဧါ အဝဲဒၣ်မုၢ်နံၤဃီလၢပမဲာ်ညါတသီတသီမး လၢမုၢ်ထီၣ်တခီပၤန့ၣ်အဃိနီၤ အဝဲပတၢ်နီၢ်ကးတသီသီ မ့ၢ်မုၢ်သၢနံၤဟီဒီးက update ဒီးသးကဲလၢ ပကဟဲတဲန့ၢ်လီၤဒီးသးဘၣ်ဃးတၢ်ဒုးတၢ်ယၤန့ၣ်လီၤ. မ့ၢ်တၢ်ဒုးတၢ်ယၤန့ၣ် ခီဖျိသးလၢတၢ်စုးထံးအီၤဟဲဝဲဒၣ်အါလၢမူကပိာ်လိၤလၢကျိဖးဒိၣ် drone သ့ၣ်တဖၣ်အဖီခိၣ်န့ၣ်နီၤ တၢ်လၢ Ukraine ကီၢ်ခိၣ်ဃ့ဝဲဒၣ်န့ၣ် မ့ၢ်တၢ်မနုၤလီၤ ဃ့အါထီၣ်ဝဲဒၣ်လၢ ကျိဒီသဒၢသ့ၣ်တဖၣ်န့ၣ်လီၤ. အနီၢ်ကီၢ်န့ၣ် အဃ့ဝဲဒၣ်န့ၣ်ဖးယံာ်လံ ပှၤတဟ့ၣ်အီၤဘၣ် ပှၤဒွးဝဲဒၣ်လၢအရ့တဒိၣ်ထဲန့ၣ်ညါဘၣ် အလိၣ်ဒိၣ်ထဲန့ၣ်ညါဘၣ် တဘျီညါအံၤဒ်မၤသးဒ်လဲၣ်နီၤ ဂ့ၢ်ဂီၤအူလဲၤလဲၣ်ယၤနီၤ ဒီးလၢတၢ်ကဲကဲန့ၣ်အဃိန့ၣ် မဟါကအု အဝဲဒၣ် G7 တၢ်အိၣ်ဖှိၣ်န့ၣ် အမဲရကၤတဲကဆှၢဃီၤ နာ်က့တတုၤဃီၤဒံးဘၣ်နီၤ ကဆှၢအါထီၣ်ဝဲဒၣ်တၢ်ဒီသဒၢခါန့ၣ်နီၤ ကျိဒီသဒၢဝဲဒၣ်ခးပိၢ်ဖးဆိတၢ်တရၢန့ၣ် နာ်က့မ့မ့ၢ်လၢ Germany န့ၣ် ဆှၢဃီၤဝဲဒၣ်တုၤတခိၣ်လံနီၤ တဲဝဲဒၣ်တုၤဝဲဒၣ်တခိၣ် ကိးဝဲဒၣ် IRIS-T နီၤ တၢ်တုၤဃီၤတခိၣ်လံ ဒီးတနံၤညါအံၤစ့ၢ်ကီး NATO န့ၣ် ကအိၣ်ဖှိၣ်လၢ NATO အဖွဲ့လီၤဆီဆီန့ၣ် ကအိၣ်ဖှိၣ်ဝဲဒၣ်တနံၤညါအံၤမ့ၢ်နီၤ အနီၢ်ကီၢ်န့ၣ် တနံၤညါအံၤန့ၣ် လၢအဝဲသ့ၣ်အိၣ်န့ၣ် မုၢ်ဝါထီၣ်နီၤ အကအိၣ်ဖှိၣ်ဝဲဒၣ်တနံၤညါအံၤ အကတဲတၢ်ဂ့ၢ်သကိးဘၣ်ဃးဒီးတၢ်တခါအံၤစ့ၢ်ကီးနီၤ ဒီးလၢကမၤစၢၤဝဲဒၣ် ကဆှၢန့ၢ်စ့ၢ်ကီးဝဲဒၣ် Ukraine ကျိဒီသဒၢတခါန့ၣ်နီၤ ဒ်သိးလၢလိၣ်ဘၣ်ဝဲခဲခဲန့ၣ်လီၤ ဘၣ်မနုၤအဃိလဲၣ် ပှၤခးအါလၢမူကပိာ်လိၤအဃိန့ၣ် လိၣ်ဘၣ်အါထီၣ်ဝဲတၢ်တဖၣ်န့ၣ်လီၤ. မ့ၢ်အိၣ်အါထီၣ်ဘၣ်သ့ၣ်သ့ၣ်လၢတလီၤတဲာ်လၢအကီၢ်ပူၤနီတဖျၢၣ်ဘၣ်နီၤ အတၢ်အိၣ်စှၤနာ်က့န့ၣ် ခးဝဲပိၢ်ဖးချုးဒံးဒီဝးဒီဝးညါမ့ၢ်တဲန့ၣ်နီၤ အ အဃိန့ၣ် တၢ်ခါန့ၣ်မ့ၢ်ဝဲဒၣ်ဂ့ၢ်ဂီၤအူအရ့ဒိၣ်မးနီၤ. အဃိန့ၣ် NATO အဒီးကိးဝဲဒၣ်ဂ့ၢ်ဂီၤတၢ်အိၣ်ဖှိၣ် လၢကတဲသကိးဝဲဒၣ်ကမၤကဟ့ၣ်အါထီၣ်ဝဲဒၣ်ကျိဒီသဒၢတခါန့ၣ်လီၤ. လၢကျိလၢအဂုၤအဂၤန့ၣ် ဟ့ၣ်ဝဲကစီဒီကျိဖးဒိၣ်မနုၤမတၤနီၤ. ဒီးမ့မ့ၢ်လၢကျိဒီသဒၢတခါန့ၣ်ဃီန့ၣ် ကဟ့ၣ်ဝဲ တဂၤတဂၤန့ၣ် ယူၤသးဖးယံာ်လံတၢ်ဒုးတဘျုးလါလံနာ်က့ တဘျီညါတဒုးအလိၣ်တပှၢ်တၢၢ်န့ၣ် ဆှၢအါထီၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်မၤသး နမ့ၢ်ကွၢ်တကပၤန့ၣ် ဒီပုၢ်ဝဲၢ် လၢ Ukraine တၢ်ဒုးန့ၣ် အဝဲဒၣ်ခီဖျိသးလၢတၢ်စူၤလီၤအါလၢကျိဖးဒိၣ်တၢ်ဟဲခးအီၤလၢမူကပိာ်လိၤအါအဃိန့ၣ်နီၤ နတဲလၢ Ukraine ရှူတတဲတသ့က့ဘၣ် တဲလၢအဝဲဒၣ် Russia ရှူတတဲတသ့စ့ၢ်ကီးဘၣ်နီၤ. ဘၣ်မနုၤဃိဒီးတၢ်ဒုးန့ၣ်တဝံၤဒံးဘၣ်နီၤ Ukraine တၢ်ဘၣ်ဒိဒုးအိၣ်ဖးအါ ဘၣ်ဆၣ်သနာ်က့န့ၣ် မ့ၢ်ကွၢ်တကပၤလၢအဝဲဒၣ်မုၢ်ထီၣ်တၢ်လီၢ်လွံၢ်က့လၢ Ukraine အတၢ်လီၢ်လၢ Russia ဟံးန့ၢ်ဝဲလွံၢ်က့န့ၣ် ဒီပုၢ်ဝဲၢ် စးထီၣ်လၢ Ukraine န့ၣ် စးထီၣ်လၢအဝဲက့ၤထီၣ်န့ၢ်က့ၤဝဲဒၣ်အတၢ်လီၢ်သ့ၣ်တဖၣ်န့ၣ်နီၤ ထီၣ်န့ၢ်ဒီးထီၣ်န့ၢ်လီၤနီၤ. အဝဲဒၣ် ပတနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်လၢ ထီၣ်န့ၢ် Russia က့ၤဟံးက့ၤ ထီၣ်န့ၢ် Russia က့ၤဟံးက့ၤ ပတနၢ်ဟူကဲန့ၣ်ဘၣ်နီၤ. ပနၢ်ဟူလၢအိၣ်ထဲအထီၣ်န့ၢ်ထီၣ်န့ၢ်လၢ Russia န့ၣ် ပတနၢ်ဟူလၢအက့ၤဟံးက့ၤတၢ်လီၢ်န့ၢ်လၢၤဘၣ် အကထီၣ်န့ၢ်အါထီၣ်တၢ်လီၢ်ဒီးန့ၢ်အိၣ်လၢၤက့ဘၣ် တၢ်ကစီၣ်တပာ်ဖျါဝဲဒ်န့ၣ်လၢၤဘၣ်အဖီခိၣ်န့ၣ်နီၤ. အဃိန့ၣ် အိၣ်ဝဲဒၣ်ထဲ Ukraine အတၢ်န့ၢ်က့ၤန့ၢ်က့ၤန့ၣ်လီၤ. အတၢ်န့ၢ်က့ၤန့ၢ်က့ၤဖီခိၣ်န့ၣ်ဒီးတယံာ်တဘၣ်န့ၣ်နီၤ အဝဲဒၣ်တၢ်ဂၢၢ်ခါကဘၣ်လီၤ. ဒ်သိးပတဲန့ၣ် snow ကလီၤလီၤ ဒီးအဝဲဒၣ် ဖဲဖဲန့ၣ်နီၤ ပှၤလဲၤပှၤမၤတၢ်ကစီၣ်ဖိနီၤ တၢ်လၢပှၤမၤတၢ်ကစီၣ်ဖိန့ၣ် ဒီပုၢ်ဝဲၢ်သးဒူမးနီၤ လဲၤလၢတၢ်ဒုးတၢ်ယၤကျါလီၤနီၤ. တမ့ၢ်လၢအိၣ်ကၠိတဲကၠိဒ်သိးပှၤမ့ၢ်ဘၣ်နီၤ အဝဲပကွၢ်ပှၤတၢ်လၢပလဲၤတဲလီၤ. အဝဲသ့ၣ်န့ၣ် လူၤတၢ်ကစီၣ်လၢကညီကၢ်လၢတၢ်ဒုးတၢ်ယၤကျါနီၤ လဲၤ interview ဝဲဒၣ်လၢတၢ်ဒုးပျီပူၤပှၤသုးဖိတဂၤနီၤ လၢလဲၤထီၣ်တၢ်မဲာ်ညါလၢ front line န့ၣ် ဘၣ်ဃးလၢခဲကဲ Kherson နီၤ ဒီပုၢ်ဝဲၢ် Kherson န့ၣ် အဝဲဒၣ်က့ၤန့ၢ်က့ၤဝဲဒၣ်တၢ်လီၢ်သ့ၣ်တဖၣ်န့ၣ် အါထီၣ်အါထီၣ်ကိးမုၢ်နံၤဒီး ဒီးအဝဲဒၣ် တယံာ်လၢၤဘၣ် တၢ်ဂၢၢ်ခါမ့ၢ်နုာ်လီၤဝဲဒၣ်နီၢ်နီၢ်ကီၢ်ကီၢ်န့ၣ်နီၤ နာ်ဝဲဒၣ်လၢ Kherson တဘ့ၣ်န့ၣ် ကက့ၤဟံးကဒါဝဲခဲလၢာ်လီၤနီၤ. အဃိန့ၣ် မ့ၢ်က့ၤဟံးဝဲဒၣ်ခဲလၢာ်ဒ်ဒီး အဝဲဒၣ် Kherson တဘ့ၣ်လၢ အဝဲဒၣ် Putin တဲဝဲလၢသးတၢ်ပာ်ပနီၣ်ဝဲ ထုးထီၣ်ဝဲတၢ်သိၣ်တၢ်သီဒါလီၤဝဲမနုၤမတၤဝံၤကၠီလံမ့ၢ်ဧါ ပှၤတူၢ်လိာ်ဝဲဒၣ်လၢဘျီၣ်ဒိၣ်မနုၤမတၤဝံၤကၠီလံန့ၣ် ကမၤသးကလဲၣ်နီၤ. Putin တဲသးတၢ်န့ၣ် ကျါတဲသးတၢ်က့ၤဟံးက့ၤ အဃိန့ၣ် ရှုံးဒိၣ်မးနီၤ ဒီပုၢ်ဝဲၢ် ရှုံးဒိၣ်မး ဒီးတဲဝဲဒၣ်ဒ်နီၤ ပတၢ်ဒုးန့ၣ်နီၤ ပှၤသုးဖိ Ukraine လၢလဲၤတၢ်မဲာ်ညါန့ၣ် ပှၤသံကွၢ်နီၤ ပှၤ interview ဒီး ပတၢ်ဒုးန့ၣ် မ့ၢ်စးထီၣ်ဝဲဒၣ်ဖဲတိၤတဘိန့ၣ်ဟးဂီၤန့ၣ်နီၤ တိၤတဘိန့ၣ်ဟးဂီၤန့ၣ် ပတၢ်ဒုးန့ၣ် အခီပညီ ပဒုးတၢ်န့ၣ်ထီၣ်ချ့နီၤ အဝဲဒၣ်ချ့ဒိၣ်မး ဖျဲၣ်ဒိၣ်မးမ့ၢ်နီၤ မၤသးလၢ Russia တခီပၤန့ၣ် ကၢ်လီၤဒိၣ်မး ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ် မ့မ့ၢ်လၢ Russia တခီပၤန့ၣ် တဲဝဲဒၣ် တချုးနီၢ်ကီၢ်န့ၣ် ဘၣ်မနုၤဃိလဲၣ် တိၤတဘိလၢခၢၣ်တဘိန့ၣ်မ့ၢ် ဒီပုၢ်ဝဲၢ် Russia သူဝဲဒၣ်လၢဆှၢဝဲဒၣ်သုး ဆှၢဝဲဒၣ်တၢ်အီၣ် ဆှၢဝဲဒၣ်ကျိ ဆှၢဝဲဒၣ်စုတၢ်ကဝဲၤကျဲတဘိန့ၣ်လီၤမ့ၢ်နီၤ လၢ logistic တဖၣ်န့ၣ် လဲၤဝဲဒၣ် Crimea ဘျီလဲၤဃီၤဝဲဒၣ်စုမုၢ်ထီၣ် သူဝဲဒၣ်ကျဲတဘိန့ၣ်လီၤ. အဃိသတးန့ၣ် တိၤတဘိန့ၣ်ကၢ်တူာ်လံ ဘၣ်ဆၣ်န့ၣ် Russia တဲဝဲဒၣ်တချုးလၢတိၤကၢ်တူာ်ဘၣ်န့ၣ် ပဆှၢဃီၤပာ်ဝဲဒၣ်န့ၣ် အိၣ်ဒီဒူၣ်လံနီၤ. အဃိန့ၣ် ခဲခဲန့ၣ် ပတၢ်န့ၣ်တလီၤစှၤဘၣ်နီၤ အိၣ်ဒံးဒီဒူၣ်ဒံးလၢနသူအီၤန့ၣ်ဒံး ဖးယံာ်ဒံးနီၤ တဲဝဲဒၣ်ဒ်န့ၣ် ဒီးတယံာ်ဘၣ်ဒီးတိၤဘိန့ၣ် တကဘှီဝဲဒၣ်လၢချ့လီၤ တဲဝဲဒၣ်ကဲန့ၣ်မ့ၢ်နီၤ. ဒီးလၢတၢ်ကဲန့ၣ်အဃိဒီး ပကနၣ်တထံၣ်ဒီး အဝဲဒၣ်မ့ၢ် အတၢ်စုတၢ်ကဝဲၤလၢအဆှၢပာ်ဝဲဒၣ် ကျဲလၢအဂၤဆှၢဝဲတအိၣ်လၢၤဘၣ် ကျဲလၢဟံးန့ၢ်ဝဲဒၣ်လၢအဝဲ Kyiv မ့ၢ်ဘၣ် Kharkiv လၢနခီပၤနာ်က့ဒီး အဝဲကျဲလၢနပၤနာ်က့န့ၣ် Ukraine ထီၣ်န့ၢ်က့ၤလၢဟံးဝဲလၢကၠီလံနီၤ. အကျဲအိၣ်ဝဲဒၣ် Crimea တဘိန့ၣ် တိၤတဘိန့ၣ် ထီၣ်တဲာ်လီၤန့ၣ် ဝံၤဖဲန့ၣ်လီၤ. ဒီးအဃိသတးန့ၣ်ဒီး အိၣ်လၢဆှၢပာ်တရၢန့ၣ် ကဘၣ်သူတၢ်တခါန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ. အဃိဒီးဒ်သိးပတဲန့ၣ် Ukraine ဒုးက့ၤထီၣ်က့ၤတၢ်လီၢ်တတံၢ်လီၤ. အဃိသတးဒီး တဲဝဲဒၣ်လၢအဝဲသ့ၣ်နာ်ဝဲဒၣ် ပှၤလဲၤတၢ်မဲာ်ညါဒီးနာ်ဝဲဒၣ်လၢတၢ်ဂၢၢ်ခါဒီးကန့ၢ်က့ၤဝဲဒၣ် အဝဲဒၣ် Kherson တဘ့ၣ်န့ၣ် ဒီတဘ့ၣ်လီၤ. အဃိန့ၣ် အဝဲန့ၣ် Putin က lose ကဒီးဝဲဒၣ် ကီၢ်ရ့ၣ်အသီတက့ၢ်န့ၣ်လီၤ. ပကကွၢ်စၢၤကွၢ်ထံၣ်မၤသးကလဲၣ်နီၤ ဒ်သိးထီဘိလီၤ Putin န့ၣ်နီၤ Russia န့ၣ် အ Sergey Lavrov တဂၤတဲဝဲဒၣ်ထီဘိလီၤ. ပှၤမ့ၢ်ဟဲမၤဘၣ်ပဟီၣ်ခိၣ်ကပံာ်နီၤ ပှၤမ့ၢ်ဟဲခးဘၣ်ပဟီၣ်ခိၣ်ကပံာ် ဒုးတဲဝဲဒၣ်အဝဲဒုးပကသူဝဲဒၣ် nuclear နီၤ တဲဝဲဒၣ်ဒ်န့ၣ် ဒီးမ့ၢ်တၢ်လီၢ်လွံၢ်က့ၤန့ၣ် မ့ၢ်အဟီၣ်ခိၣ်ဧါ မ့ၢ် Ukraine ဟီၣ်ခိၣ်ဧါဒီး နီၢ်ကီၢ်ဒီးပသ့ၣ်ညါဒီးပသ့ၣ်မးလၢ Ukraine န့ၣ် နာ်က့ အဝဲသ့ၣ်အဟံးဝဲဝံၤဘျီဒီး ပာ်ပနီၣ်ဝဲလၢတၢ်ဝံၤလံကၠီလံဒီး အဃိန့ၣ် Ukraine က့ၤထီၣ်က့ၤလဲၤလိာ်န့ၣ် ခဲခဲန့ၣ် ဖျါသးလၢတဟူး အတပိာ်ဟူးအါအါဘၣ် Russia န့ၣ် အတပိာ်ဟူးအါအါဘၣ် အဝဲက့ၤမၤတပျုာ်ဝဲဒၣ်လၢ ဝ့ၢ်ခိၣ်ခီပၤဒီးတၢၤလီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်နီၤ. မ့မ့ၢ်လၢ မုၢ်ထီၣ်တၢ်လီၢ်လွံၢ်က့ၤန့ၣ် ပှၤဟဲထီၣ်န့ၢ်က့ၤန့ၣ် ပတနၢ်ဟူလၢတၢ်ဟူးတၢ်ဂဲၤအိၣ်ထဲန့ၣ်ညါဘၣ်. ဒီးမ့ၢ်အတၢ်ဆိကမိၣ်ကဲလၢပဒွးတဘၣ်ဘၣ်နီၤ အဝဲန့ၣ် ပကနၣ်တထံၣ်ဒီး မ့မ့ၢ်လၢ တၢ်ဒုးတၢ်ယၤဟီဒုး ဖဲဖဲန့ၣ်တကပၤဟီဒုး ပတဲလၢ Russia ရှုံးဒီး နာ်က့ အရှုံးဒီးတရှုံးဘၣ် နာ်က့ အ fail ဒီးအ fail လံ ဒ်သိးပတဲန့ၣ်မ့ၢ်နီၤ အတၢ်န့ၣ် တပျးဖးဒိၣ်လံ. ဘၣ်မနုၤအဃိလဲၣ် တၢ်လီၢ်သ့ၣ်တဖၣ်န့ၣ် တမ့ၢ်လၢအန့ၢ်ဘၣ်ဝဲအမျးကယၤပှဲၤပှဲၤဒ်သိးလၢ အပာ်ပနီၣ်ဝဲဒၣ်လၢ အတီၣ်ထီၣ်ဝဲဒၣ်လၢဘျီၣ်မုၢ်ဘျီၣ်ဒိၣ် ပပာ်ဂၢၢ်ပာ်ကျၢၤနီၤ ထုးထီၣ်တၢ်သိၣ်တၢ်သီပၢဆှၢဝဲဘၣ်. ခဲခဲဒီး Ukraine က့ၤထီၣ်န့ၢ်ဒီဒူၣ်လံနီၤ. အဃိသတးန့ၣ် ပဂဲၤနာ်ထံၣ်ဒီးတၢ်ကစီၣ်မ့ၢ် update သးန့ၣ်လီၤ. အဝဲန့ၣ်တၢ်မၤသးနီၤ. ဘၣ်န့ၣ် ပကလဲၤဝဲဒၣ် NATO ဒီပုၢ်ဝဲၢ်နီၤ. NATO နာ်က့န့ၣ်နီၤ တဲဝဲဒၣ်လၢ ကခး အဝဲသ့ၣ် အိၣ်ဖှိၣ်န့ၣ်တညါအံၤ နာ်က့န့ၣ် တၢ်ကစီၣ်ဒုးန့ၣ် တဲလီၤဆိဝဲဒၣ်လၢခီပညီ NATO န့ၣ် အိၣ်ဒီးအတၢ်ရဲၣ်တၢ်ကျဲၤလၢ အဝဲသ့ၣ်န့ၣ် ကခးကဒုးလိတၢ်နီၤ ကမၤဝဲဒၣ် exercise ဒုးလိတၢ်, ဒီးတၢ်ဒုးလိတၢ်ဒီးအဝဲသ့ၣ်အ member ကီၢ်သ့ၣ်တဖၣ်အံၤန့ၣ် တမ့ၢ်ဝဲဒၣ်တၢ်ဒုးလိဒ်သိးလၢမုၢ်ဆ့ၣ်မုၢ်ဂီၤဒ်သိးအဒုးလိသးညီနုၢ်တမ့ၢ်ဘၣ်နီၤ. တဲဝဲဒၣ်ဒ်အံၤအနီၢ်ကီၢ်န့ၣ် ပအိၣ်ဒီးပတၢ်ရဲၣ်တၢ်ကျဲၤလၢပကဒုးလိတၢ်တခါအံၤန့ၣ် ဖးယံာ်လံနာ်က့န့ၣ် ဘၣ်ယိၣ်ဝဲဒၣ်လၢအမ့ၢ်မၤဝဲဒၣ်န့ၣ် Russia ကဆိကမိၣ်ဘၣ်ဖုးလၢမ့ၢ်အလဲၤဘၣ်ထွဲဘၣ်ဃးဒီး အတၢ်သဘံၣ်သဘုၣ်ဒီး Ukraine ထံရူၢ်ကီၢ်သဲးတၢ်ဟူးတၢ်ဂဲၤခါဒီး အဘၣ်ယိၣ်ဝဲကဲန့ၣ်ဒ်သိးလၢပှၤထံၣ်မးဒီးတမၤဘၣ် ဘၣ်ဆၣ်သနာ်က့ ကနၣ်ဝဲတၢ်အိၣ်သးခဲအံၤန့ၣ် တညီလၢၤဘၣ်အဃိသတးန့ၣ်နီၤ ကစးထီၣ်ဒုးလိအသးဘၣ်ဃးဝဲဒၣ်လၢ အဒိတၢ်မ့ၢ်သူဝဲဒၣ် nuclear တၢ်စုတၢ်ကဝဲၤ တၢ်မ့ၢ်ခးလီၤဝဲဒၣ် nuclear တၢ်စုတၢ်ကဝဲၤ မ့ၢ်တၢ်ဒုးတၢ်ယၤမ့ၢ်အိၣ်ထီၣ်လၢ nuclear တၢ်စုတၢ်ကဝဲၤသပှၢ်ကတၢၢ်န့ၣ် အဝဲသ့ၣ်န့ၣ် ကဘၣ်ဒုးယဲလဲၣ် ကဘၣ်ဒီသဒၢလဲၣ် ခီပညီတဲန့ၣ် အပတီၢ်ထီထီၣ်နီၤ တမ့ၢ်လၢတၢ်ဒုးယိယိ ဒုးလိသးတမ့ၢ်လၢၤဘၣ်ခဲန့ၣ် ကဒုးလိအသးလၢတၢ်ဘၣ်ဃးလၢတၢ်ဒုးလၢမ့ၢ်အိၣ်ထီၣ်ဝဲဒၣ်လၢ nuclear ပတီၢ်န့ၣ် ကဘၣ်ဒုးယဲလဲၣ် ကဘၣ်ဒီသဒၢလဲၣ် ကဘၣ် attack ကဲကဲလဲၣ်န့ၣ်လီၤ. ဒီးတဲလီၤစ့ၢ်ကီးဝဲဒၣ်လၢတၢ်ကစီၣ်ပူၤန့ၣ်နီၤ သးဆၢမုၢ်လၢ်စ့ၢ်ကီးလၢဒ်သိးလၢ Russia န့ၣ် သုတဆိကမိၣ်အီၤလၢ ပဒုးလိတၢ်တခါအံၤန့ၣ် ခီပညီပလဲၤမၤဆဲးခွဲး ပလဲၤမၤဘၣ်ဘျးပသးဒီးထံရူၢ်ကီၢ်သဲးဒီးအီၤဒီး Ukraine တဂ့ၤ အနီၢ်ကီၢ်န့ၣ် ပတၢ်တိာ်အိၣ်ဖးယံာ်လၢပကမၤလီၤ. နာ်က့မ့ၢ်ကွၢ်တကပၤဒီး အနာ်အီၣ်ဝဲဒၣ် Russia တၢ်အိၣ်သးတပီၢ်ဘူၣ်ဘူၣ်အါလၢၤဘၣ်နီၤ တၢ်ဘၣ်ဃးလၢပှၤတဲသကိးဝဲဒၣ် nuclear အဂ့ၢ်ခါန့ၣ် အါမးအဃိသတးန့ၣ်နီၤ အဝဲသ့ၣ်န့ၣ် ကဘၣ်ကတီၤသးန့ၣ်လီၤ. NATO န့ၣ် တဲဝဲဒၣ်ဒ်န့ၣ် ဒီးအါန့ၢ်န့ၣ်နီၤ ကဆှၢမၤစၢၤစ့ၢ်ကီးဝဲဒၣ် Ukraine ကျိဒီသဒၢဖးဒိၣ်သ့ၣ်တဖၣ်န့ၣ်လီၤ. ကျိဖးဒိၣ်ဒီသဒၢတခါန့ၣ် ဘၣ်ဆၣ်သနာ်က့နီၤ လီၤတံၢ်လံ တၢ်ဝဲန့ၣ် တမ့ၢ်တၢ်လၢအဒုးမၤမုာ်ဝဲဒၣ် Putin အသူၣ်အသးဘၣ်နီၤ မ့ၢ်တၢ်လၢအမၤပှံၢ်ထီၣ်ဝဲဒၣ် Putin အသူၣ်အသးန့ၣ်လီၤ. ဒီးတဲဝဲဒၣ်နီၤ Russia တခီပၤန့ၣ်ဒီး တဲဝဲဒၣ်လၢ နမၤစၢၤလဲၤလူၤ နဆှၢလဲၤလူၤနာ်က့န့ၣ် တဘၣ်ဆိကမိၣ်လၢ အဝဲဒၣ် Ukraine န့ၣ် အကနၢၤတၢ်တဂ့ၤနီၤ ဝဲဒၣ်ပကဒုးလီၤ ပကထီၣ်သဖိလီၤ ပက attack ပက play မး တဲဝဲဒၣ် ပကဂဲၤဝဲဒၣ် Ukraine မူနီၢ်လီၤနီၤ တဲဝဲဒၣ်ဒ်န့ၣ် အဃိန့ၣ် နဟဲဆွံလီၤနသးမ့ၢ်အါဒ်သိးနမၤဘျး မၤဘၣ်ဘျးနသးတတၢ်ဒုးန့ၣ်လီၤ. ဒီး အဝဲန့ၣ်တၢ်ကစီၣ်ပာ်ပိာ်ထွဲသးနီၤ အဝဲန့ၣ်ပကလဲၤဒီးဝဲဒၣ်ဖဲ ယကတဲဆိ ယကတဲဝဲဒၣ်အမဲရကၤတၢ်ဂ့ၢ်လၢလီၢ်ခံကတၢၢ်နီၤ ယကတဲဆိဝဲဒၣ်လၢ မဟါကအုတိၤလီၤပှီၢ်တၢ်ဂ့ၢ်န့ၣ်နီၤ ဒီပုၢ်ဝဲၢ် တိၤလီၤပှီၢ်တၢ်ဂ့ၢ်န့ၣ်နီၤ တနံၤညါအံၤန့ၣ် အဝဲ Moscow News နီၤ Moscow News တၢ်ကစီၣ်တဲဖျါဝဲအိၣ်တခါနီၤ ယကကွၢ်ဖဲ phone ပူၤတစဲးဖိ ယတိၢ်နီၣ်တဘၣ်ဘၣ် Russia Federal Security Service နီၤ တဲဝဲဒၣ်သး detain နီၤ ဖီၣ်န့ၢ်ဝဲဒၣ်ပှၤယဲၢ်ဂၤနီၤ ဒီပုၢ်ဝဲၢ် ဖီၣ်န့ၢ်ဝဲဒၣ်ပှၤယဲၢ်ဂၤန့ၣ် အပာ်လီၤဝဲဒၣ်ဖဲတနံၤညါလီၤနီၤ အကဲဝဲဒၣ်ပှၤ Ukraine ပှၤယဲၢ်ဂၤန့ၣ် အကဲဝဲဒၣ် Russia ဖိန့ၣ်သၢဂၤ Ukrainian တဂၤ ဘျီဒီး အဝဲဒၣ် Armenia တဂၤနီၤ ခဲလၢာ်ခဲဆ့ယဲၢ်ဂၤတဲဝဲဒၣ် ပှၤယဲၢ်ဂၤန့ၣ် အဝဲလဲၤဘၣ်ဘျးဃုာ်ဝဲဒၣ်ဒီးအလဲၤခီနဲာ်လီၤအသးဒီး ပှၤပူထီၣ်လီထီၣ်တၢ်လၢပှၤကူၣ်ထီၣ်တၢ်လၢအလဲၤခးလီၤပှီၢ်ဝဲဒၣ်တိၤတဘိန့ၣ် ဝဲဒၣ်နီၤ ခးလီၤပှီၢ်ဝဲဒၣ်တိၤ Kursk လဲၤဝဲဒၣ်လၢ Crimea တဘိန့ၣ်နီၤ ဘၣ်ထွဲဝဲဒၣ်ဒီးအလီၢ်ခံန့ၣ် တဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်န့ၣ် မ့ၢ်ဝဲဒၣ်သုးခိၣ်တဂၤနီၤ သုးခိၣ်လၢအရဲၣ်ကျဲၤ ပှၤ Ukraine သုးခိၣ်ဖးဒိၣ်တဂၤလၢရဲၣ်ကျဲၤဝဲဒၣ်လၢတၢ်မၤတခါအံၤန့ၣ်လီၤ. အဝဲန့ၣ်န့ၣ် Russia တၢ်ကစီၣ်တဲဝဲနီၤ မ့ၢ်တၢ်ကစီၣ်လၢအဂၤဟီဒုဒီး တနၢ်ဟူလီၤတံၢ်လီၤဆဲးနီတပူၤဘၣ် နာ်က့ ပကဘၣ်နာ်ဝဲဒၣ်တၢ်ကစီၣ်ဖဲလဲၣ်ခါဒုး ပတသ့ၣ်ညါဘၣ်မ့ၢ်နီၤ နာ်က့လၢ အဝဲဒၣ် Moscow News ဒီးအကဲ Russia တၢ်ကစီၣ်လီၤမ့ၢ်နီၤ လၢ Moscow န့ၣ် အဃိသတးန့ၣ် တဲဝဲဒၣ်ဒ်န့ၣ်မ့ၢ်နီၤ ဖီၣ်န့ၢ်ဝဲဒၣ်ပှၤယဲၢ်ဂၤန့ၣ် ပှၤ Ukrainian န့ၣ် တဂၤ ဒီးပှၤ Russia သွံၣ်န့ၣ် သၢဂၤ ဒီးအဝဲဒၣ် Armenia န့ၣ်တဂၤနီၤ ဒီးအဝဲဒၣ်န့ၣ်တဲဝဲဒၣ်လၢဘၣ်တၢ်ရဲၣ်ကျဲၤဝဲဒၣ်လၢပှၤသုးခိၣ်ဖးဒိၣ်လီၢ်ခံလၢ အဝဲဒၣ် Ukraine န့ၣ် ဟ့ၣ်ကူၣ်တၢ် အပှၤတဖုနီၤန့ၣ်မၤတၢ် အခီၣ်နဲၣ် တၢ်လၢပှၤမၤတၢ်အိၣ်တဆီဆီဒီပုၢ်ဝဲၢ်နီၤ တမ့ၢ်နမၤတဂၤနအီၣ်တဂၤတမ့ၢ်ဘၣ် တၢ်မၤကဲကဲန့ၣ် ပသ့ၣ်ညါလၢဒ်သိးပကွၢ်ထီၣ်အမူပူၤန့ၣ်လီၤ. ဒီးတကးဒံးဘၣ်န့ၣ် အဝဲန့ၣ် Russia တၢ်ကစီၣ်ပာ်ဖျါဝဲဒၣ်ဖဲတနံၤညါအံၤနီၤ ဒီးမ့ၢ်ဧါတမ့ၢ်ဧါ ခိးကနၣ်ကီးလၢတၢ်ကစီၣ်လၢဂၤခါခါကဟဲတဲဝဲကလဲၣ်ခဲမုၢ်ဆ့ၣ်လီၤနီၤ. ဘၣ်ဒ်န့ၣ် အဂၤတခါန့ၣ်နီၤ တဲဝဲဒၣ်တနံၤညါအံၤန့ၣ် အဝဲဒၣ်လၢ Russia တၢ်ကစီၣ်တခီပၤကဲလီၤ ပာ်ဖျါဝဲဒၣ်လၢထံၣ်ဝဲဒၣ်ပှၤအိၣ်တဂၤ အလဲၤဆၢထၢၣ်ခိးတၢ်လၢ bus stop ဘျီဒီး အဝံဝဲဒၣ်ဒီးအထၢၣ်ပူၤန့ၣ် မ့ၣ်ပိၢ်နီၤ မ့ၣ်ပိၢ်တဖျၢၣ်န့ၣ် တဲဝဲကအိၣ်ဝဲဒၣ်3 ကံလိ တဲဝဲဒၣ် မ့ၣ်ပိၢ်တဖျၢၣ်3 ကံလိတဖးဒိၣ်ညါသ့နီၤ အဝဲဒၣ်မ့ၢ်အကလဲၤမၤပိၢ်ထီၣ်တၢ်ဖဲလဲၣ်ဖဲလဲၣ်ဒီး တသ့ၣ်ညါဒံးဘၣ် တၢ်ပှၤလဲၤထံၣ်ဆိအီၤမ့ၢ်နီၤ အဆၢထၢၣ်ခိးဒၣ်လၢ bus stop ဒီးဖဲဖဲန့ၣ်ဒီး အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး တၢ်ကွၢ်ဝဲလီၤဆီယၤသ့နီၤ ပှၤဟးခိး bus ကဲန့ၣ် ဘၣ်ဒီးလဲၤဖီၣ်န့ၢ်ဝဲဒၣ်ဒီး detain ဒီးဖီၣ်ဝဲဒၣ်န့ၣ်နီၤ ဆှၢဝဲဒၣ်န့ၣ် ဘၣ်ဒီးတဲဝဲဒၣ်ပှၤတဂၤအံၤန့ၣ်နီၤ မ့ၢ်ဝဲဒၣ်အဂီၤအိၣ်ဝဲန့ၣ် လဲၤအိၣ်ဖဲလဲၣ်သ့ၣ်ညါလၢၤဘၣ် ယဃုတဘၣ်လၢၤဒီး ဒီးတဲဝဲဒၣ်လၢခီပညီ ပှၤတဂၤန့ၣ် ကမၤလဲၤကလဲၤမၤပိၢ်ထီၣ်တၢ်မ့ၢ်နီၤ အဃိန့ၣ်န့ၣ် တၢ်မၤသးကဲန့ၣ် အါထီၣ်အါထီၣ်လံလၢာ်နီၤ လၢကီၢ် Russia ပူၤလီၤ ဒီပုၢ်ဝဲၢ်နီၤ အဃိသတးန့ၣ်ဒီး တမ့ၢ်ထဲပှၤ Ukraine ဒီးသးဟ့ဝဲဒၣ်အီၤဘၣ်နီၤ ပှၤ Russia ဖိဒၣ်လဲာ်န့ၣ် တမုာ်တပျီၣ်လၢၤဘၣ်ဒီး ထီဒါက့ၤအအိၣ်စ့ၢ်ကီး လၢအကစၢ်ထံဖိကီၢ်ဖိကမၤပိၢ်ထီၣ်တၢ်ဖဲလဲၣ်ဖျီဖျီမ့ၢ်ဧါ အဃိန့ၣ် အတၢ်တစံးဒိၣ်ဒိၣ်လၢၤဘၣ်နီၤ ကဘၣ်မၤထီထီၣ်ဝဲဒၣ် တၢ်စံးကွၢ်ဝဲဒၣ်ပှၤလဲၤတၢ်က့ၤတၢ်ဖိသ့ၣ်တဖၣ်န့ၣ် အပတီၢ်နီၤ အဝဲတနာ်အီၣ်ဝဲဒိၣ်ဒိၣ်လၢၤဘၣ်လၢထံလီၢ်ကီၢ်ပူၤန့ၣ်နီၤ အဝဲဒၣ်တၢ်မၤအသးန့ၣ် ကဘၣ်မၤဂ့ၤထီၣ်ဝဲဒၣ်န့ၣ်လီၤ Russia န့ၣ်နီၤ. ထံဖိကီၢ်ဖိနာ်က့ဒီး က့ၤပူထီၣ်လီထီၣ်က့ၤမၤပိၢ်ထီၣ်က့ၤတၢ်လၢကၢ်ထံဖိကီၢ်ဖိ အိၣ်က့နီၤ. နကွၢ်စ့ၢ်ကီးလၢတဲဝဲဒၣ်ပှၤ Russia ဖိသၢဂၤန့ၣ် လဲၤမၤပိၢ်ထီၣ်ဝဲဒၣ်တိၤလၢ Kyiv န့ၣ်နီၤ. အန့ၣ်န့ၣ်ဒၣ်အကစၢ်ထံဖိကီၢ်ဖိဒီးမ့ၢ်ဧါ တမ့ၢ်ပှၤဂၤဒီး အဃိဒ်န့ၣ် ယက reply သုတၢ်စံးဆၢလၢခဲကအုနီၤ ယကတဲဆိတၢ်ကစီၣ်တစဲးဖိ. အဝဲန့ၣ်န့ၣ် တၢ်ကစီၣ်ပိာ်ထွဲအသးနီၤ ဒီပုၢ်ဝဲၢ် လၢခံကတၢၢ်န့ၣ် အဝဲဒၣ်ပကလဲၤဝဲဒၣ်လၢအမဲရကၤနီၤ Democrat Party ဒီး အဝဲဒၣ် Saudi Arabia တၢ်ဂ့ၢ်တစဲးဖိနီၤ ဒီပုၢ်ဝဲၢ် တၢ်ဂ့ၢ်တခါအံၤဖးဒိၣ်ညါက့နီၤ အဝဲဒၣ်တမ့ၢ်ဝဲဒၣ် တၢ်ဂ့ၢ်ဖိကဲဘၣ်နီၤ အဝဲဘၣ်ဒိဝဲဒၣ်အမဲရကၤ party က့တဖုဒိၣ်မး. ဘၣ်မနုၤအဃိလၢအပူၤကွံာ်န့ၣ် အပူၤကွံာ်န့ၣ် Saudi Arabia နီၤ ကစီၤပၤအဖိခွါ အဝဲ Mohammed bin Salman လၢအပူၤကွံာ်န့ၣ် အဝဲတကဲကီၢ်ခိၣ်ဘၣ် ပှၤပာ်ထီၣ်ကီၢ်ခိၣ်ဖဲလၢတနံၣ်ညါအံၤလီၤနီၤ ထီၣ်က့ၤဝဲဒၣ်အပၢ်လီၢ်. လၢအပူၤကွံာ်န့ၣ် အမဲရကၤဒီး Saudi Arabia န့ၣ် အဝဲသ့ၣ်ရ့လိာ်သးဂ့ၤမးနီၤ relationship partner န့ၣ် ထံဆါလီၤနီၤ. အမဲရကၤဆါန့ၢ်ဝဲဒၣ်အဝဲသ့ၣ်တၢ်စုတၢ်ကဝဲၤ အဝဲသ့ၣ်နာ်က့ဒီးမၤစၢၤနီၤ ခီပညီမ့ၢ်လိၣ်တခါခါမၤစၢၤလိာ်သးမ့ၢ်နီၤ. ဘၣ်ဆၣ်သနာ်က့လၢခံန့ၣ် အဝဲသ့ၣ်တၢ်ဖ့နီၤ တၢ်ရ့လိာ်သးသ့ၣ်တဖၣ်န့ၣ် ဘၣ်ဒိဘၣ်ထံးအတၢ်သဘံၣ်သဘုၣ်သ့ၣ်တဖၣ်န့ၣ် အိၣ်အါမးလၢအမဲရကၤဒီးအဝဲသ့ၣ်ဘၢၣ်စၢၤလီၢ်ခံ တၢ်ဒုးလၢအဝဲဒၣ်တၢ်ဒုးလၢ Iran မ့ၢ်ဂ့ၤ ဘၣ်ဒီးလၢအပူၤကွံာ်2018 ပှၤမၤတၢ်ကစီၣ်ဖိလၢ New York Post တဂၤန့ၣ်နီၤ အလီၤဝဲဒၣ်လၢ Trump ပူၤ ဖဲကီၢ် Turkey နီၤ အသံအဂ့ၢ်စ့ၢ်ကီးမ့ၢ်ဂ့ၤန့ၣ် အဝဲဒၣ် အမဲရကၤလဲၤပာ်ကမၣ်ဘၣ်ဝဲဒၣ် Mohammed bin Salman န့ၣ်နီၤ ကစီၤပၤဖိခွါန့ၣ်လၢ မ့ၢ်ဝဲဒၣ်ပှၤလၢအအိၣ်တၢ်လီၢ်ခံပှၤပၣ်ဃုာ်စ့ၢ်ကီးဝဲန့ၣ် တၢ်နလဲၤတဲတၢ်ကဲန့ၣ် နမ့ၢ်လဲၤတဲပှၤဖိသၣ်ခံနံၣ်သၢနံၣ်ဒီး နတဲအီၤဝံၤဒီး နဆီၣ်အီၤဒီး တုၤလၢဒိၣ်ထီၣ်လၢသးပ့ၤနီၣ်ဝဲမ့ၢ်နီၤ နလဲၤတဲဘၣ်လၢတမ့ၢ်ပှၤဖိဒံဖိသၣ် လဲၤတဲလၢကစီၤပၤဖိခွါညါနီၤ အဃိန့ၣ် ဘၣ်သ့ၣ်သ့ၣ်လၢပှၤတပျၢ်န့ၢ်နတၢ်ကမၣ်ညီညီယံၣ်ဘၣ်နီၤ ပှၤတသးပ့ၤနီၣ်ညီညီက့ဘၣ်တၢ်တခါန့ၣ်နီၤ အဃိန့ၣ် လၢခံန့ၣ် အဝဲတၢ်သဘံၣ်သဘုၣ်တခါခါန့ၣ် အဝဲတၢ်ရ့လိာ်သးန့ၣ် အစၢၤယံာ်ထီၣ်ယံာ်ထီၣ်ယံာ်ထီၣ်အဃိသတးန့ၣ်နီၤ အဝဲဒၣ်မၤသးလၢထံဖိကီၢ်ဖိ ခီဖျိသးလၢအမဲရကၤန့ၣ် အတၢ်ရ့လိာ်သး Saudi Arabia န့ၣ် တပီၢ်ဂ့ၤဒိၣ်ဒိၣ်လၢဒ်သိးလၢအပူၤကွံာ်လၢၤဘၣ်နီၤ အကဲဝဲဒၣ် Democratic Party ခဲတဖုန့ၣ် ဒီးအဝဲဒၣ် Saudi Arabia န့ၣ်နီၤ ခဲကဲန့ၣ် အဝဲက့ၤဃၣ်က့ၤဝဲဒၣ်ခိၣ်န့ၣ် အါဝဲဒၣ်လၢ Russia တခီပၤနီၤ တဒုးသးမံဝဲဒၣ် Biden အသးဘၣ် ဒ်သိးမဟါကပတဲ OPEC Plus နီၤ သိတၢ်ဂ့ၢ်လၢပှၤကမၤလီၤစှၤဝဲဒၣ်န့ၣ် ဘၣ်ဒိဝဲဒၣ်အမဲရကၤဒိၣ်မး ဘၣ်ဒိဝဲဒၣ်အမဲရကၤသးဒိၣ်မးနီၤ တၢ် betray အီၤ သ့ၣ်အဝဲအဃိန့ၣ်နီၤ အဝဲသ့ၣ်န့ၣ် ကကိးဝဲဒၣ်ဂ့ၢ်ဂီၢ်အူ Congress တၢ်အိၣ်ဖှိၣ်လၢအမဲရကၤန့ၣ်နီၤ ဘျီဒုးကဘၣ်မၤဝဲဒၣ်ဒ်လဲၣ်ဒ်သိးလၢ အတၢ်ရ့လိာ်သးဒီး Saudi Arabia န့ၣ် ကက့ၤကဲဘူးလိာ်သးဒိၣ်ထီၣ်နီၤ နမ့ၢ်တမၤတညီဘၣ်နီၤ ပှၤမၤစှၤလီၤသိ ပှၤထုးထီၣ်သိတရၢန့ၣ် မၤစှၤလီၤသိထုးထီၣ် ဘျီဒုန့ၣ် သိမ့ၢ်စှၤလီၤန့ၣ် သိအပှ့ၤကထီၣ်နီၤ အဝဲန့ၣ်ကဘၣ်ဒိနီၤ အဃိန့ၣ် control တန့ၢ်ဘၣ် က့အပှ့ၤနာ်က့ကဘၣ်ဒိ လၢတၢ်စ့န့ၣ်အဃိန့ၣ် နကဲဝဲဒၣ်ကီၢ်ခိၣ်နီၤ နကဲဝဲဒၣ်ပဒိၣ်ခဲက့ၤတဖုလၢနကွၢ်ထွဲဝဲဒၣ်ထံဖိကီၢ်ဖိ နကွၢ်ထွဲဝဲဒၣ်ဟီၣ်ခိၣ်ဒီတဖျၢၣ်ဘၣ်ဃးစံးဘီအံၤတၢ်ဖံးအီၣ်မၤအီၣ်န့ၣ်နီၤ နကျဲၤဘှါရှဲတၢ်ဂ့ၢ်ကီအမ့ၢ်တသ့ဘၣ်န့ၣ် ပှၤတ trust နၤလၢၤဘၣ် ပှၤတနာ်အီၣ်နၤဒိၣ်ဒိၣ်လၢၤဘၣ် အဃိန့ၣ်ဒီးလၢတယံာ်ဘၣ်ဒီးတၢ်ဃုထၢကဘၣ်ဒီးအဝဲန့ၣ်န့ၣ် မ့ၢ်တဲလၢ credit ဘၣ်ဒိဒီးသ့ကလီၤနီၤ မံၤကလီၤသၣ်ကလီၤမၤကလီၤနီၤ မၤတထီၣ်လၢၤဘၣ် မၤလီၤတထံးလီၤ အဃိန့ၣ်န့ၣ်ဒီး ကဘၣ်မၤတၢ်ကျဲတမံၤမံၤကတဲသကိးဝဲဒၣ်လၢကဘၣ်မၤကဲလဲၣ်နီၤ ဒီးဒ်သိးယတဲမဟါန့ၣ်နီၤ တၢ်ဂ့ၢ်တခါလၢအဝဲသ့ၣ်တဲဝဲဒၣ်ဘၣ်ဃးဒီး ကထုးထီၣ်ဝဲဒၣ်တၢ်သိၣ်တၢ်သီတဘ့ၣ်န့ၣ် တဲဝဲဒၣ်အဂ့ၢ်ဒ် အီ မ့ၢ်ကအုယတဲတၢ်ယဃုတၢ်ဂီၤဘၣ်လံဒီပုၢ်ဝဲၢ် လံ အံၤနီၤ လၢမ့ၢ်ကအုယတဲ ယက့ၤကဒါစဲးဖိနီၤ ဝံသးစူၤ လၢမ့ၢ်ကအုယတဲဝဲဒၣ် bus stop ပှၤဆၢထၢၣ်တဂၤဝံၤဒီး job အံၤ ဖျၢၣ်အဝံၤဝဲဒၣ်မ့ၣ်ပိၢ်မးန့ၣ် ပှၤလဲၤထံၣ်ချုးအီၤန့ၣ်နီၤ တၢ်တဂၤအံၤလီၤနီၤ အဝဲတၢ်ဂီၤမူဝဲဖဲအံၤလီၤ ပှၤဖီၣ်န့ၢ်အီၤ ပှၤဖီၣ်ချုးအီၤလံနီၤ အဃိတၢ်န့ၣ် တူၢ်သံသးလီၤ အဝဲန့ၣ် ပကလဲၤဝဲဒၣ်လၢအမဲရကၤတၢ်ဂ့ၢ်နီၤ NOPEC တခါအိၣ်ဖဲလဲၣ် ခီဒီးယသးရှဲပၠးတစဲးဖိဒီး အမၤဒီပုၢ်ဝဲၢ် OPEC တၢ်လၢ OPEC န့ၣ် ယရှဲမဟါဝံၤလံနီၤ တၢ်လၢ OPEC န့ၣ် member ထံကီၢ်န့ၣ် အိၣ်ဝဲဒၣ်13 ဘ့ၣ်နီၤ ကီၢ်တရၢအံၤလီၤအံၤ ဖဲဖဲအံၤနီၤ ပတဲလၢအချ့လီၤကီၢ်တရၢအံၤ ဒီးလၢအကီၢ်အဘ့ၣ်တဆံန့ၣ် မ့ၢ်ဝဲဒၣ်သိၣ်မှံၤနီၤ တမ့ၢ် member ဘၣ် တၢ်လၢ member န့ၣ်လီၤဆီဆီ တၢ်လၢသိၣ်မှံၤန့ၣ်လီၤဆီဆီလီၤနီၤ member န့ၣ် member လီၤ သိၣ်မှံၤန့ၣ်သိၣ်မှံၤလီၤနီၤ အဃိန့ၣ်ဒီး အမဲရကၤန့ၣ် ထုးထီၣ်ဝဲဒၣ်အံၤတၢ်တခါအံၤနီၤ ဒီပုၢ်ဝဲၢ်အံၤ NOPEC နီၤ Non-Oil Producing and Exporting Country Act နီၤ ဖးကလီၤဝါတလီၤဘၣ် ဝံသးစူၤလီၤ နာ်က့ဒီးဖးမ့ၢ်သီၣ်ယဲဘၣ်လံနီၤ တၢ်သိၣ်တၢ်သီတဘ့ၣ်အံၤန့ၣ် အဲၣ်ဒိးတဲဝဲဒၣ်ဒ်အံၤ ဒီပုၢ်ဝဲၢ် ဒ်သိးယတဲန့ၣ်နီၤ မဟါကအုယတဲဝံၤတဘျီလံ နာ်က့ယကက့ၤတဲဒီးအသီတဘျီဒီး တဲလီၤတံၢ်စဲးဖိ တၢ်တခါအံၤန့ၣ် ကဖီၣ်ဃံးဝဲဒၣ် OPEC Plus နီၤ အဝဲဒၣ် OPEC Plus တဖုအံၤလၢ ဒ်သိးလၢကမၤဝဲဒၣ်ဖဲအသူဝဲဒၣ်အနၢ်ဖဲအသးန့ၣ်တသ့ဘၣ်နီၤ အဒိအမ့ၢ်မၤဝဲဒၣ်ဖဲအသးန့ၣ်နီၤ NOPEC ခါန့ၣ် ဒုးအိၣ်ထီၣ်ဝဲဒၣ် စံၣ်ညီၣ်ကွီၢ်တဖုနီၤ အဝဲဒၣ်စံၣ်ညီၣ်ကွီၢ်တဖု ကအိၣ်ဝဲဒၣ်ဒီးအလီၢ်ယဲ ကအိၣ်စံၣ်ညီၣ်ကွီၢ် ခီဖျိကကွၢ်ဝဲဒၣ် OPEC တခါအံၤနီၤ မၤတၢ်သူဝဲဒၣ်ဖးဧိၤမ့ၢ်အတလၢ ဒီးဘၣ်ဒိဝဲဒၣ်ဟီၣ်ခိၣ် ဘၣ်ဒိဝဲဒၣ်ဟီၣ်ခိၣ်ဒီဖျၢၣ်ထံဖိကီၢ်ဖိသ့ၣ်တဖၣ်အဃိန့ၣ် အဝဲဒၣ်တၢ်ကရၢကရိ NOPAC တဖုအစံၣ်ညီၣ်ကွီၢ်မ့ၢ်ဂ့ၤ အလီၤယိၤမ့ၢ်ဂ့ၤန့ၣ် အိၣ်ဒီးတၢ်ခွဲးတၢ်ယာ်လၢကဆူဝဲဒၣ် OPEC အံၤန့ၣ်လီၤ. ကဆူဝဲဒၣ်အဃိန့ၣ် မ့ၢ်စ့ၢ်ကီးတၢ်ဟူးတၢ်ဂဲၤအသီတခါနီၤ လၢကမၤဝဲဒၣ် ကဆူဝဲဒၣ် OPEC တခါအံၤန့ၣ်လီၤ. ဒီးဖဲဖဲန့ၣ်ဒီး ခီဖျိလၢတၢ်ဂ့ၢ်တခါအံၤအဖီခိၣ်န့ၣ်နီၤ အဝဲဒၣ် Bin Salman နီၤ ကစီၤပၤဖိခွါ Saudi Arabia နာ်က့န့ၣ် နၢ်ဟူတၢ်က့န့ၣ် တူၢ်ဝဲတန့ၢ်ဘၣ်နီၤ သးတမံဘၣ်နီၤ ဒီးခီဖျိသးလၢအဝဲထုးလီၤစှၤသိဖီခိၣ်န့ၣ် Russia သးခုနီၤ Putin န့ၣ် သးခုဒိၣ်မးဒီးစံးဘျုးစံးဖှိၣ်ဝဲဒၣ် OPEC Plus နီၤ တၢ်ကရၢကရိတဖုလၢခီပညီ ထံဆါလီၤမ့ၢ်ဧါ ခီပညီနလဲၤလၢနပာ်မ့ၢ်နဟဲလၢပာ်လၢဖျါရှဲလံမ့ၢ်နီၤ အဃိန့ၣ် စံးဘျုးစံးဖှိၣ်ဒိၣ်မးလၢတၢ်မၤသကိးဂ့ၤဒိၣ်မးန့ၣ်လီၤ. ဒီးထီဘိန့ၣ် အဝဲသ့ၣ်တဲဝဲဒၣ်ဒ်အံၤနီၤ Mohammed bin Salman လၢအမ့ၢ်ဒၣ် Saudi Arabia န့ၣ် အဃိဒီးအဝဲသ့ၣ်န့ၣ် မ့ၢ်ဒၣ်ကီၢ်တဘ့ၣ်လၢအကဲဝဲဒၣ်ခိၣ်ကတၢၢ်မ့ၢ်နီၤ လၢဘၣ်ဃးလၢ OPEC န့ၣ် အဃိသတးန့ၣ် အဝဲတၢ်စိတၢ်ကမီၤမူဒါ response သ့ၣ်တဖၣ်န့ၣ် အိၣ်လၢစုပူၤခဲလၢာ် ဒီးတဲဝဲဒၣ်လၢ ပတၢ်မၤခါအံၤ မ့ၢ်ဒၣ်ဘၣ်ဃးလၢမုၢ်ကျိၤဝဲၤကွာ်လၢ စံးဘှါယ့လီၤမ့ၢ်နီၤ လၢတၢ်ဆါသိသ့ၣ်တဖၣ်နီၤ အဝဲတလဲၤဘၣ်ဘျးအသးဒီး Russia ထံရူၢ်ကီၢ်သဲးတၢ်ဟူးတၢ်ဂဲၤခဲနီတမံၤဘၣ် တဲဝဲဒၣ် ပတၢ်ဟူးတၢ်ဂဲၤခဲန့ၣ် ဘၣ်ဃးလၢ business လိၤလိၤလီၤနီၤ မုၢ်ကျိၤဝဲၤကွာ်လိၤလိၤ တဘၣ်လဲၤဘၣ်ဃးဝဲဒၣ်ဒီး Russia ထံရူၢ်ကီၢ်သဲးဘၣ်အဃိန့ၣ် ဘၣ်မနုၤအဃိလဲၣ် ပှၤအါဂၤထံၣ်အီၤ ဟီၣ်ခိၣ်ဒီတဖျၢၣ်ထံၣ်အီၤဝဲဒၣ်တၢ်မၤတခါအံၤန့ၣ် က့ၤကဒါလၢ Russia အိၣ်ခိးပာ်မ့ၢ်ဧါ အဃိန့ၣ် ဖျ့မ့ၢ်နီၤ ဖျ့ဝဲဒၣ်ဒီးပှၤကီၢ်မုၢ်နုာ်အဃိသတးန့ၣ်နီၤ အဝဲန့ၣ်တခါနီၤ မ့ၢ်တၢ်ဂ့ၢ်ဖးဒိၣ်လၢပကြၢးသ့ၣ်ညါစ့ၢ်ကီးဘၣ်ဃးဒီးသိပှ့ၤထီၣ်တၢ်ပှ့ၤထီၣ်ခဲကဲအံၤနီၤ ဘၣ်ထွဲလီၤအသးန့ၣ်လီၤ. ဒီးသိပှ့ၤမ့ၢ်လီၤန့ၣ် သိမ့ၢ်စှၤလီၤဒီးသိပှ့ၤကထီၣ်လီၤ ထဲထဲခဲခဲမးနီၤ ပှၤထံဖိကီၢ်ဖိကအုရၣ်လံနီၤ ဒီပုၢ်ဝဲၢ်နီၤ မၤကဒီးယဲန့ၣ် စးထီၣ်ကစးထီၣ်ခဲကတလါမ့ၢ်နီၤ စးထီၣ်ခဲတလါအဃိန့ၣ်ဒီး ပကကွၢ်ထံၣ်ဒီးမ့ၢ်သိပှ့ၤကထီၣ်ဒီးဆံရးဒီးလဲၣ် ဒီးလၢတၢ်ကဲန့ၣ်အဃိန့ၣ်နီၤ Putin တဲဝဲဒၣ် okay I'm ready နီၤ တဲဝဲဒၣ် မ့မ့ၢ်ယၤဒုး ယပဲာ်လိအိၣ်ဝဲဒၣ်ဖဲတဘိအံၤ Putin တဲဝဲဒၣ် Putin အပဲာ်လိအိၣ်တဘိလၢ Nord Stream 2 နီၤ ဒီပုၢ်ဝဲၢ် ယတဲဂ့ၢ်ထီဘိလီၤ Nord Stream 2 န့ၣ် လၢတၢ်တ့ထီၣ်ဝံၤန့ၣ် ဒီးကီၢ် Germany န့ၣ် တသူဝဲဘၣ်ဒီးတၢ်ဒုးကဲထီၣ်လီၤဒီးပှၤ sanction အီၤဒီးပှၤပံးဝဲဒၣ်ဖဲန့ၣ် ပှၤတသူလၢၤဘၣ် ပှၤတပှ့ၤစၢၤလၢၤဘၣ် အဃိန့ၣ် ခဲခဲန့ၣ် ယပဲာ်လိအိၣ်တဘိဒံးနီၤ အဃိသုဆိကမိၣ်ကလဲၣ် Euro သ့ၣ်ဧၢနီၤ သုဆိကမိၣ်ကလဲၣ် မ့ၢ်သုလိၣ်ဘၣ်တလိၣ်ဘၣ်နီၤ မ့ၢ်သးဝဲဒုး I'm ready လီၤမ့ၢ်နီၤ သုမ့ၢ်လိၣ်ဘၣ်ဟီဒုးဒီး ပဆှၢန့ၢ်သု ကွၢ်လၢသုလီၤ ယသ့ၣ်ညါမ့ၢ်နီၤ ခဲခဲန့ၣ် သုတၢ်နာ်မ့ၢ်နီၤ ဘၣ်ဃးလၢသိသ့ၣ်လၢ energy သ့ၣ် တၢ်သ့ၣ်တဖၣ်န့ၣ် ဖီခိၣ်န့ၣ် ယသ့ၣ်ညါလၢ ပသ့ၣ်ညါလၢသုတၢ်နာ်အဃိန့ၣ် လိၣ်လၢသုလီၤနီၤ သုမ့ၢ်ဘၣ်သူၣ်ဘၣ်သးလၢအိးထီၣ်လံဒီး ပတုာ်က့ၤဝဲဒၣ် cancel ဒီး ပကဆှၢဃီၤန့ၢ်သုလီၤ တၢ်ကိၢ်တၢ်ဂီၤတအိၣ်လၢၤဘၣ် ယဆိကမိၣ်လၢယသးတအိးထီၣ်ဝဲဆူဘၣ်န့ၣ်နီၤ တၢ်န sanction လဲၤလူၤနာ်က့ဂၤတၢ် သူၣ်တၢ်သၣ်တအိၣ်နီတမံၤလဲၣ်နီၤ တၢ်လၢနထံဖိကီၢ်ဖိကအုကစွါလၢကၠီၣ်လံဒီးနီၤ ယအိၣ်လၢ snow ကျါတဂၤတဂၤ မ့ၣ်အူတအိၣ်ဖးဆါတအိၣ်မၤပ့ၢ်ဘၣ်နီၤ ဒီးတဲဝဲဒၣ်ဒ်န့ၣ်အဃိန့ၣ် Putin တဲလီၤဝဲဒၣ်လံနီၤ နမ့ၢ် ready ဒီး ယက ready လီၤ ယကပျဲလီၤန့ၢ်သုသိလီၤနီၤ အဃိန့ၣ် ကိၢ်ဘၣ်ဂီၤတဂ့ၤနီၤ ဒီးနီၢ်ကီၢ်ဒီးပှၤဟ့ၣ်ကီၢ်နၤတၢ်ခွဲးတၢ်ယာ်ယဲနီၤ အဒိ Putin မ့ၢ်မၤဖ့ၣ်ဆၢသးသ့ၣ်ဒီးသ့ကလီၤနီၤ နာ်က့ Putin တဲဘၣ်နီတမံၤ သုမ့ၢ်လိၣ်ဘၣ်န့ၣ် ယကအီၣ်န့ၢ်သု Nord Stream 2 တဘိန့ၣ် နာ်က့ဒီး အိးထီၣ်အိးထီၣ် ပကနၣ်ထံၣ်ဒီး တၢ်တုၤလၢ snow မ့ၢ်လီၤ ပှၤတၢ်တကအိးထီၣ်ဝဲကဲသး ဆိကမိၣ်သးခဲခဲဒီး အိၣ်ဝဲသ့ဒီးတကအိၣ်ပှၤစၢၤဒၣ်ဝဲနီၤ အိၣ်လီၤပတဲ အိၣ်လီၤပတဲ ပတဲ ပတဲန့ၣ်တၢ်လီၤနီၤ နာ်က့ကွၢ်လၢအဝဲသ့ၣ်ကမၤလီၤ ပနၢ်တပၢၢ်ဘၣ်နီၤ ကမၤဝဲကဲလဲၣ်သ့ၣ်ညါဘၣ် ဒီး သိကျိၤတခါန့ၣ် Putin ဘၣ်ဆၣ်သနာ်က့ ကအိးထီၣ်အဂီၢ်န့ၣ် လိၣ်စ့ၢ်ကီးတၢ်ဘံၣ်တၢ်ဘၢနီၤ မၤလဲၤမၤက့ၤ ခဲကအုဒီး drone ကလဲၤကဒီးလၢတၢ်ဖီလာ်ဒီး ကမၤပိၢ်ဖီၣ် မၤပိၢ်ထီၣ်ဒီးသးပဲာ်လိဒီး တဲဝဲဒၣ် ဘၣ်မနုၤအဃိလဲၣ် ခဲခဲပှၤဒုးလိာ်ပှၤသးလၢထံကျါလၢကလံၤကျါဖျၢၣ်ဖျၢၣ်ဒီး ပှၤသူအါလၢ drone နီၤ ဒီပုၢ်ဝဲၢ် တၢ်လၢ drone န့ၣ် drone လၢမူကပိာ်လၢအိၣ် drone လၢထံလာ်အိၣ် drone လၢထံမဲာ်ဖံးခိၣ်အိၣ်နီၤ အကိးဝဲဒၣ် ချံဝၢ်အိၣ်တခါ ချံဝၢ်ကီၢ် ချံဝၢ်ကီၢ်တခါန့ၣ် ကဲ drone န့ၣ်လီၤနီၤ အဝဲန့ၣ်န့ၣ် တၢ်သူအါမး တၢ် drone ဟီဒီး တလိၣ်ပှၤကညီဘၣ်မ့ၢ်နီၤ ဒီးအဃိန့ၣ် တလၢာ်ပှၤသးသမူဘၣ် နပျဲလီၤန control ဒီးလဲၤလီၤအဃိန့ၣ် ညီမး ပှၤသူဝဲဒၣ်အါမးခဲခဲနီၤ လၢတၢ်ဒုးတၢ်ယၤပူၤန့ၣ် တၢ်ဆၢကတီၢ်လဲၤထီၣ်လဲၤထီနီၤ တၢ်ကစီၣ်ဒုးယဆိကမိၣ်သးဒုးတနံၤညါအိၣ်ပှဲၤလီၤ ယတဲတသံတၢ်အိၣ်23 မံးနံးညါ ခဲမ့ၢ်စ့ၢ်တၢ်ကစီၣ်မ့ၢ် update သးဒီး ပကဟဲတဲန့ၢ်လီၤကဒီးသးန့ၣ်လီၤ. ကဖးကီးဝဲ comment က့ၤ ပညီကွဲးအီၤ comment န့ၣ် ပဘၣ်ဖးစၢၤကီး ပတဖးဒီးသးတမုာ်ယဘၣ်နီၤ Hi နီၤ စးလဲၤထိဒီး စးလဲၤနုာ်လီၤ မ့ၢ်ကွၢ်လၢတၢ်ဂီၤမူပူၤဒုး အမဲရကၤနၢၤမ့ၢ်ဘၣ်လဲၣ် မ့ၢ်ကွၢ်တဘျီညါအံၤ လီၤဂာ်ဘၣ်ယၤပှၢ်အဘၣ်ဒိနၤ အမဲရကၤ တမ့ၢ်လၢယတဲနးဘၣ်မ့ၢ်နီၤ သးထီၣ်ကီးယၤတဂ့ၤ ယကနၣ်လဲၤနၢ်က့ၤလၢတၢ်ဆၢကတီၢ် တၢ်ကစီၣ်ပာ်ဖျါဖီခိၣ်န့ၣ် ပှၤအဝဲ party ခဲခဲတဖုန့ၣ် ညါတစဲးဖိ တမ့ၢ်လၢယတဲနးဘၣ်နီၤ ဝံသးစူၤအီၤ သုကဟဲဆိၣ်ဒီးယၤဒီး ပှၤ ဒီးဒီပုၢ်ဝဲၢ် ပှၤကညီတနီၤနီၤကွဲးန့ၢ်ယၤ ပှၤကညီကျိာ်နာ်က့ အၢသံအးသံ ခီၣ်ဒံးတလိၤတဃီၤဘၣ် ယဖးတဘၣ်က့ဘၣ် ယတဲလၢမ့မ့ၢ်ပှၤဒိတၢ်ဂီၤမူန့ၣ် စးလဲၤထိဒီး ဒီးအမ့ၢ်ဝဲမ့ၢ်ပှၤဒိတၢ်ဂီၤမူဒီး စးလဲၤထိစးလဲၤနုာ်လီၤ. အဲၣ်ဒိးတဲရှဲကသံၣ် ကသံၣ်အဂ့ၢ် တၢ်မ့ၢ်မၤသံလီၤတိာ်ပှၤသးစၢ် တၢပကဆါ free လီၤ. တၢ်ခါန့ၣ်ဒုးသ့ၣ်ညါလၢၤဘၣ်နီၤ အဝဲဒၣ်မၤလၢခံစါ ယဲဒုးယဆိကမိၣ်တဘၣ်လၢၤဘၣ် ယတဲဝံၤတဝံၤလီၤနီၤ what happiness နီၤ ကွၢ်လၢဆိကမိၣ်ဘၣ်တဂၤဒီးမၤနီၤ အီၣ်မ့ၢ်ဘဲကျး အီၣ်ပှ့ၤမ့ၢ်မ့ၢ်ပှ့ၤဆါမ့ၢ်ချုးဆါလီၤနီၤ ပှၤဖီၣ်မ့ၢ်ဝံၤဒီးလဲၤအိၣ်ဘှံးအိၣ်သါလၢထီၣ်ဝံၤတဝံၤလီၤ. ယအဲၣ်ဒိးလဲၤတဲလၢ Russia တၢ်ကစီၣ်ဒီး Russia ဘၣ်တဲက့ၤဝဲန့ၢ်အသးန့ၣ်လီၤ. Okay နီၤ စံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါဒိကနၣ်တၢ်ကိးဂၤဒဲးနီၤ ယဖးဝဲဒၣ် comment ကိးဂၤဒဲးလီၤ နာ်က့ စံးဆၢတချုးကိးဂၤဒဲးဘၣ်နီၤ ပကထံၣ်လိာ်ကဒီးသးလၢ ခဲမုၢ်ဆ့ၣ် sweet dream လီၤနီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့တၢ်ဘျုး